နၤလၢ တမူတကိးသ့ၣ်တဖၣ်နီၤ, တနံၤညါယအိၣ်ဒီးတၢ်ကစီၣ်တခါဒီး ယအဲၣ်ဒိးဟဲဒုးသ့ၣ်ညါ တမူတကိးသ့ၣ်တဖၣ်နီၤ. တၢ်ကစီၣ်တခါန့ၣ် နီၢ်ကီၢ်န့ၣ် ကဲထီၣ်တ့ၢ်လံအသးတဘျုးသီညါ, မ့ၢ်တၢ်ကစီၣ်လၢအမံၤဒိၣ်တခါလၢကီၢ်ကၠီၣ်တဲၣ်အပူၤနီၤ, ဒီးယဆိကမိၣ်သးလၢ တိခိၣ်န့ၣ် ယဆိကမိၣ်သးလၢယတတဲဖျါထီၣ်ဘၣ်နီၤ, ဘၣ်ဆၣ်နာ်က့ဒီး မၤအၢမၤဝီဒီး ယဆိကမိၣ်သးယကဘၣ်မၤတစဲးဖိနီၤ. ကဲတၢ်ကစီၣ်တခါလၢကၠီၣ်တဲၣ်တဲဝဲဒၣ်လၢ ทุกคนให้ความสนใจ နီၤ, ပှၤကိးနီၢ်ဂၤဒဲးန့ၣ်ဒီး အဝဲဒၣ် ပကတဲတ့ၢ်မးလၢလူၤပိာ်ထွဲဝဲဒၣ်ဘၣ်ဃးဒီးတၢ်ကစီၣ်တခါအံၤအဂ့ၢ်အကျိၤန့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ teenee.com နီၤ, post လီၤ အဝဲ teeneeclip.com နီၤ, အဝဲဒၣ် post လီၤဝဲဒၣ်န့ၣ်နီၤ, တၢ်ကစီၣ်အခိၣ်တီနီၤ ကွဲးဝဲဒၣ်လၢကၠီၣ်တဲၣ်ကျိာ် တဲဝဲဒၣ်လၢ พ่อแท้ๆ โดนจับเอาลูก 16 ทำเมีย อ้างโดนลักหลับ เพื่อนบ้านรับไม่ได้ เห็นอยู่กินกันแบบผัวเมีย နီၤ. တဲဝဲဒၣ်တၢ်ကစီၣ်တခါအံၤန့ၣ် ထံၣ်နံၣ် post လီၤဝဲဒၣ်လၢလါထီၣ် 31 သီ နီၤ, 31 10 2019 နီၤ, post လီၤဝဲဒၣ်ဖဲတၢ်ဆၢကတီၢ် 9 နၣ်ရံၣ် 58 ပနံးနီၤ. တၢ်ကစီၣ်ခိၣ်တီဒ်သိးဒီးယဖးဖျါထီၣ်ဒုးသ့ၣ်ညါသုမ့ၢ်ကီး နီၤ, လၢပှၤကညီကျိာ်တဲဝဲဒၣ်လၢ ပၢ်နီၤ, ပၢ်အနီၢ်ကီၢ်ကၢ်လီၤနီၤ, လၢဘၣ်တၢ်ဖီၣ်အီၤ ခီဖျိလၢအဝဲဒၣ်ဟံးန့ၢ်က့ၤဝဲဒၣ်အဖိမုၣ်န့ၣ် ဒုးကဲထီၣ်က့ၤဝဲဒၣ်လၢအမါတဲဝဲဒၣ်နီၤ, ဒီးအဝဲဒၣ်တဲဝဲဒၣ်လၢသးဖိမုၣ်န့ၣ်နီၤ, တၢ်မၤတရီတပါဆိသးအဃိသတးဒီး တဲဝဲဒူသဝီလၢအထံၣ်ဘၣ်တၢ်သ့ၣ်တဖၣ်န့ၣ် သဝီဖိသ့ၣ်တဖၣ်န့ၣ် တူၢ်ဝဲဒၣ်တန့ၢ်ဘၣ်တဲဝဲဒၣ်နီၤ. မ့ၢ်လၢတၢ်ဒီဖိပၢ်ခံဂၤန့ၣ် အိၣ်ဃုာ်လိာ်သးဒ်သိးဒီးပှၤနီၢ်ဒီမါဝၤအတၢ်ရ့လိာ်မုာ်လိာ်န့ၣ်လီၤ. တၢ်တခါန့ၣ် တၢ်လီၤဆီနီၤ, ကဲဝဲဒၣ်တၢ်ကစီၣ်ဖးဒိၣ်တခါညါ ဒ်သိးယတဲမုၢ်ကီၢ်န့ၣ်လၢအပူၤကွံာ်ဝဲဒၣ်ဖဲ စှၤသီဖဲအပူၤကွံာ်နီၤ. တၢ်ကစီၣ်ဆူမဲာ်ညါကွဲးဝဲဒၣ်ဖဲ 30 10 2019 နီၤ, အဝဲဒၣ်ပၢၤကီၢ်န့ၣ် လဲၤဖီၣ်ဝဲဒၣ်ပှၤပိာ်ခွါတဂၤ အမံၤဝဲဒၣ်လၢ ဖၢၣ်စး အသးအိၣ်ဝဲဒၣ် 42 နံၣ်နီၤ, ဖဲပှၤဘိလီၤသိအလီၢ်တတီၤ လၢတၢ်လီၢ်ကိးဝဲဒၣ် อำเภออ่าวลึก จังหวัดกระบี่ နီၤ. အတၢ်ကမၣ်န့ၣ် မ့ၢ်ဝဲဒၣ်လၢတဲဝဲထုးဖှၣ်ဝဲဒၣ်ပှၤဖိသၣ်လၢအသးတအါန့ၢ် 15 နံၣ်ဘၣ် ဆူအမိၢ်အပၢ်နီၤ. အဃိသတးဒီးန့ၣ် တဲဝဲဒၣ်မ့ၢ်လၢတဲဝဲ တၢ်မုၣ်ပှၢ်တဂၤ အကိးလိာ်ကွဲဝဲဒၣ်အမံၤလၢအ့နီၤ, နီၢ်အ့တဂၤန့ၣ် တဲဝဲ အဝဲဒၣ်အသးအိၣ် 36 နံၣ် လဲၤဝၢ်လီၤတၢၢ်ဝဲဒၣ်လၢပၢၤကီၢ်နီၤ. တဲဝဲဒၣ်လၢသးဖိမုၣ်အသးအိၣ် 16 နံၣ်တဂၤန့ၣ်နီၤ, အတဲဝဲဒၣ်မ့ၢ်ဝဲဒၣ်ဖိနီၢ်ကီၢ်ကၢ်နီၤ, ဒီးသးဝၤလီၢ်လံၤတဂၤဃီလၢအမံၤဝဲဒၣ်လၢ ဖၢၣ်စးန့ၣ်နီၤ, အထံၣ်ဃ့ထံၣ်လီၤဝဲဒၣ်သးဒီးသးဖိမုၣ်န့ၣ်နီၤ, ဝံၤဘျီန့ၣ်ဒီး ကွဲဝဲဒၣ်သးဖိမုၣ် လဲၤပိာ်အခံလၢအဒၢးလၢအလီၢ်နီၤ, ဒီးဘၣ်တၢ်သ့ၣ်ညါက့ၤလၢခံတဲဝဲဒၣ်ပၢ်တဂၤအံၤန့ၣ် လဲၤငါအိၣ်ဝဲဒၣ်လီၢ် လၢတၢ်လီၢ်အဂၤတတီၤနီၤ, လၢ อำเภออ่าวลึก จังหวัดกระบี่ န့ၣ်နီၤ, ဒီးလဲၤအိၣ်ဃုာ်ဝဲဒၣ်တပူၤဃီတဲဝဲဒၣ်နီၤ. အဃိသတးဒီးန့ၣ် နီၢ်အ့န့ၣ်နီၤ လဲၤဝၢ်လီၤတၢၢ်ဝဲဒၣ်လၢပၢၤကီၢ် ဒ်သိးဒီးပှၤကမၤစၢၤက့ၤဝဲဒၣ်အဖိမုၣ်နီၤ, မ့ၢ်လၢတဲဝဲဒၣ် သ့ၣ်ညါဘၣ်ဝဲဒၣ်လၢ ဖၢၣ်စးတဂၤန့ၣ်နီၤ, အိၣ်ဒီးတၢ်ရ့လိာ်မုာ်လိာ်သးဒီးအဖိနီၤ, အကစၢ်ဖိမုၣ်ဒၣ်ဝဲနီၢ်ကီၢ်ကၢ်န့ၣ် အခီပညီအါန့ၢ်ဒံးမိၢ်ပၢ် အတၢ်ရ့လိာ်အသးန့ၣ်လီၤ. အဃိသတးဒီးန့ၣ် ပၢၤကီၢ်န့ၣ်သံကွၢ်ဝဲဒၣ် ဖၢၣ်စးန့ၣ်နီၤ, ပၢ်တဂၤန့ၣ် အဝဲတဲဝဲဒၣ်သးဖိမုၣ်န့ၣ်လီၤ. တဲဝဲဒၣ်တၢ်ဟဲမၤတရီတပါသးဖဲသးမံဘၣ်သးဆၢကတီၢ်ခါ တဲဝဲဒၣ်ဖဲန့ၣ်ခါန့ၣ် မၤသးဒ်သိးဒီးသးမံတကုာ် သးတမံဘၣ်တကုာ်တဲဝဲ, တၢ်န့ၣ်မ့ၢ်အလဲၤသးသ့ယၤ, ဘၣ်ဆၣ်နာ်က့အတဲဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီးန့ၣ် တဲဝဲဒၣ်ခီဖျိလၢသးဖိမုၣ်မၤသးဒ်န့ၣ်အဃိသတးဒီး တလၢဘျါဘၢဘၣ် သးမၤတလၢဘၣ်တစဲးဖိတဲဝဲဒၣ်ဒ်န့ၣ်န့ၣ်နီၤ. အဃိသတးဒီးန့ၣ်ဒီး တဲဝဲဒၣ်လၢအပူၤကွံာ်လၢညါန့ၣ် တဲဝဲ သးဟ့ၣ်ပလီၢ်သးဖိမုၣ်ထီဘိလီၤ. တဲဝဲဒၣ်နမ့ၢ်ဟဲအိၣ်သးန့ၣ် ဟဲအိၣ်သးဒ်န့ၣ်တဂ့ၤ တဲဝဲဒၣ်. ဘၣ်ဆၣ်နာ်က့ဒီးန့ၣ်ဒီး တဲဝဲသးဖိမုၣ်န့ၣ်ဒီး တၢ်ဟဲဂံၤဂူာ်ဟဲ ဘုးဘ့ၣ်စၢၤသၢတသးထီဘိလီၤ တဲဝဲဒၣ်. အဝဲတဲဝဲဒၣ်ဒ်န့ၣ်နီၤ, တၢ်လၢတၢ်တဲန့ၣ် ပှၤတဲသ့ကိးနီၢ်ဂၤဒဲးလီၤမ့ၢ်နီၤ. မ့မ့ၢ်လၢနီၢ်အ့တခီန့ၣ် တဲဝဲဒၣ် သးတဆိကမိၣ်နီတစဲးဘၣ် တဲဝဲဒၣ်လၢသးဖိဒီးသးဝၤ အဝၤလီၢ်လံၤန့ၣ်သ့န့ၣ်နီၤ, လၢကအိၣ်ဃုာ်လိာ်သး ဒ်သိးဒီးနီၢ်ဒီမါဝၤအသိးန့ၣ် တဲဝဲဒၣ်နီၤ, သးတနာ်နီတစဲးဘၣ် တဲဝဲဒၣ်. ဘၣ်ဆၣ်သနာ်က့ဒီးန့ၣ် ခါန့ၣ် သးသ့ၣ်ညါလံမးနီၤ, သးသ့ၣ်ညါလံဘၣ်မတၤဒ်လဲၣ် တဲဝဲသးဝၤလီၢ်လံၤ အမံၤလၢ เพิ่มศักดิ์ န့ၣ် သးသ့ၣ်ညါလၢပှၤဝဲန့ၣ်နီၤ ယိၤသူဝဲဒၣ်တၢ်ကတိၤလၢ เป็นคนเจ้าชู้ နီၤ, မ့ၢ်ပှၤတဂၤလၢ အလ့လၢပိာ်မုၣ်ပိာ်မၢၤဒိၣ်မးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအမံၤဟူသၣ်ဟူထီၣ်တခါနီၤ, အနီၢ်ကီၢ်န့ၣ် တဲဝဲဒၣ်အဂ့ၢ်အကျိၤန့ၣ် အိၣ်အါန့ၢ်န့ၣ်ဒံးနီၤ, ယကတဲပၠးအါထီၣ်ဒီပုၢ်ဒီဝဲၢ်သ့ၣ်တဖၣ်တစဲးနီၤ. တၢ်မုၣ်ပှၢ်တဂၤဃီလၢအမံၤလၢနီၢ်အ့န့ၣ် ဒီးအဝၤအမံၤလၢ เพิ่มศักดิ์ န့ၣ် လၢညါန့ၣ်အဲၣ်လီၤအသးနီၤ, အဲၣ်လီၤအသးဝံၤဘျီန့ၣ် တဲဝဲဒၣ်ဖဲအဝဲဒၣ် အဖိအိၣ်လီၤသီ 8 လါအဆၢကတီၢ်ခါန့ၣ် အဖိမုၣ်တဂၤဃီအံၤန့ၣ်လီၤ. နီၤ, အဖိမုၣ်တဂၤဃီအံၤန့ၣ်လီၤ အိၣ်ဖျဲၣ်လီၤ 8 လါအဆၢကတီၢ်ခါန့ၣ် အဝဲဒၣ်လီၤဖးဒီးအဝၤတဂၤဃီလၢအမံၤလၢ เพิ่มศักดิ์ တဂၤအံၤန့ၣ် နီၤ, စးထီၣ်ဖဲအဖိအိၣ် 8 လါန့ၣ် အဝဲလီၤဖးလီၤ. လီၤဖးဝံၤဘျီန့ၣ် တဲဝဲဒၣ်လၢခံန့ၣ် အနံၣ် 10 ဘျဲၣ်မး ဖဲန့ၣ်ခါန့ၣ် 14 နံၣ်သးဖိမုၣ်န့ၣ် အဝဲဒၣ်အမုၣ်ကနီၤဖိထီၣ်လံအိၣ် 14 နံၣ်, တၢ်ဘၣ်အတီၤလၢတဲဒၣ်မ့ၢ်အလဲၤထံၣ်လိာ်သးဒီးအဝၤလီၢ်လံၤ နီၤ, လဲၤထံၣ်လိာ်သးဒီးအဝၤလီၢ်လံၤဘျီန့ၣ်ဒီး ပကတဲတ့ၢ်မးလၢခီဖျိလၢ အဝၤလီၢ်လံၤ ဒီးဖိ ဒီးမိၢ်ထံၣ်လိာ်သးအဃိသတးဒီး အဝဲဒၣ် ပကတဲတ့ၢ်မးလၢ မဲာ်ဆဲးန့ၢ်ဝဲဒၣ် တဲကျၢၤဘၣ်က့ၤအဖိမုၣ်မး တဲဝဲဒၣ်လၢတၢ်တဂၤအံၤန့ၣ် မ့ၢ်နပၢ်လီၤ နီၤ, ထဲန့ၣ်လီၤ. တဲဝဲဒၣ်ဝံၤဘျီန့ၣ်ဒီး အဝဲဒၣ်တၢ်မုၣ်ဖိတဂၤန့ၣ် ဒီးအပၢ်တဂၤန့ၣ် နီၤ ဆဲးကျိးလိာ်သး နီၤ, ဆဲးကျိးလိာ်သးဝံၤဘျီဒီး အပၢ်န့ၣ် တဲဝဲဒၣ်လၢ တဘျီဘျီမးနီၤ, တဘျီဘျီအပၢ်န့ၣ် ဟဲဟံးန့ၢ်ဝဲဒၣ်အဖိမုၣ် တဲဝဲဒၣ်က့ၤအီၣ် လဲၤအီၣ်ဂ့ၤဝဲဒၣ်တၢ်အီၣ်လၢတၢ်ချၢဧါ က့ၤဟးဂ့ၤဝဲဒၣ်လၢအဒၢးအလီၢ်ဧါ နီၤ, တဟိၣ်န့ၣ်ဒီး သးတဆိကမိၣ်မံမီၢ်ကွၢ်ကၠိက့ဘၣ်လၢနပှၤဝဲန့ၣ် ကကူၣ်ထီၣ်တၢ်အၢလၢအကစၢ်ဖိမုၣ်ဒၣ်ဝဲအဖီခိၣ် နီၤ, ဘၣ်ဆၣ်သနာ်က့ဒီး တဲဝဲဒၣ်အတၢ်တခါန့ၣ်ဒုးတမ့ၢ်လၢၤဘၣ် နီၤ, တမ့ၢ်လၢၤဘၣ်န့ၣ်လီၤ. နီၤ, တနာ်န့ၢ်အီၤလၢၤဘၣ်အဃိသတးဒီး တုၤမ့ၢ်လၢနၢ်ဟူဘၣ်ဝဲဒၣ်ဘျီန့ၣ် နီၤ, သ့ၣ်ညါဝဲဒၣ်လၢ ပၢ်တဂၤအံၤန့ၣ် မၤက့ၤဝဲဒၣ်အဖိမုၣ်န့ၣ် နီၤ, ဒုးကဲထီၣ်က့ၤဝဲဒၣ်လၢအမါန့ၣ်လီၤ. နီၤ, ဒီးပှၤမၤတၢ်ကစီၣ်ဖိန့ၣ် တဲဝဲဒၣ် Amarin TV ပှၤမၤတၢ်ကစီၣ်န့ၣ် လဲၤလီၤဝဲဒၣ်လၢတၢ်လီၢ်နီၤ, လၢတၢ်ဒီဖိပၢ်ခံဂၤ လဲၤငါအိၣ်ဟံၣ်အလီၢ်န့ၣ် နီၤ, ကဲဝဲဒၣ်ဒၢးတၢးတကထၢ တကထၢတဖျၢၣ် နီၤ, လၢ เพิ่มศักดิ์ နီၤ, ငါအိၣ်ဝဲဒၣ်ဒီးအဖိမုၣ် နီၤ, အိၣ်ဃုာ်လီၤဝဲဒၣ်သး ဒ်သိးဒီးနီၢ်ဒီမါဝၤအတၢ်အိၣ်ဃုာ်န့ၣ်လီၤ. နီၤ, ပှၤလၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ်လၢ เพิ่มศักดิ์ န့ၣ် ဟဲငါအိၣ်လၢဟံၣ် ဟဲငါအိၣ်ဟံၣ်ဖဲအံၤန့ၣ် နီၤ, အိၣ်မးတတုၤအသီ 10 ဒံးဘၣ် နီၤ, ဒီးပှၤသဝီဖိဖဲန့ၣ်သ့ၣ်တဖၣ်န့ၣ် တသ့ၣ်ညါဘၣ် တဲဝဲဒၣ် လၢအဟဲအိၣ်ဒီးအဖိမုၣ်န့ၣ် ပှၤဆိကမိၣ်လၢအနီၢ်ဒီမါဝၤလီၤ တဲဝဲဒၣ် နီၤ, ဘၣ်မတၤဒုးဃိသးလဲၣ်န့ၣ် တဲဝဲဒၣ်ခံဂၤန့ၣ် အိၣ်ဃုာ်လိာ်သးဒ်သိးဒီး နီၢ်ဒီမါဝၤစဲဃဲၤလီၤ. နီၤ, ပှၤတဆိကမိၣ်နီတစဲးဘၣ်လၢအကဲဒီဖိပၢ်န့ၣ် ဒီးဘၣ်ဆၣ်န့ၣ်ဒီးတဲဒၣ်ဖဲအပူၤကွံာ် 12 သီန့ၣ် ဖဲအပူၤကွံာ် 12 သီန့ၣ်ဒီး အဝဲဒၣ်ပှၤထံၣ်ဝဲဒၣ်စ့ၢ်ကီးလၢ အဝံသးစူၤတမ့ၢ်ပူၤကွံာ် 12 သီဘၣ်နီၤ, ဖဲအပူၤကွံာ်အသီ 10 န့ၣ် တဲဝဲဒၣ်ပှၤခံဂၤန့ၣ် အိၣ်လၢဒၢးတဖျၢၣ်ဃီ တပူၤဃီ အိၣ်ဒ်သိးသိးဒီးပှၤဒီမါဝၤအတၢ်အိၣ်ဃုာ်ဝံၤဘျီန့ၣ်ဒီး လဲၤမၤတၢ်တပူၤဃီ နီၤ, ဒီးယံာ်ယံာ်တဘျီတဲဝဲဒၣ် နီၤ, တသီခံသီတဘျီ ဟဲထီၣ်လိာ်ကွဲဒီးပှၤဖိသၣ်လၢဟံၣ်မဲာ်ညါစ့ၢ်ကီး ဘၣ်ဆၣ်သနာ်က့ဒီး ပှၤသဝီဖိသ့ၣ်တဖၣ်န့ၣ် တသ့ၣ်ညါအဂ့ၢ်အကျိၤနီတစဲးဘၣ်လၢပှၤခံဂၤန့ၣ် မ့ၢ်ဒၣ်ဒီဖိပၢ်န့ၣ်လီၤန့ၣ် ပှၤတသ့ၣ်ညါဘၣ်. ဒီးတုၤမ့ၢ်လၢတဲဝဲဒၣ်ပှၤသဝီဖိသ့ၣ်တဖၣ်သ့ၣ်ညါက့ၤတၢ်မ့ၢ်တၢ်တီလၢပှၤခံဂၤန့ၣ် နီၤ, တမ့ၢ်နီၢ်ဒီမါဝၤဘၣ်, မ့ၢ်ဒၣ်နီၢ်ဒီဖိပၢ်တၢ်လီၤန့ၣ် တဲဝဲဒၣ် ပှၤသဝီဖိသ့ၣ်တဖၣ်န့ၣ် တူၢ်လိာ်ဝဲတန့ၢ်စ့ၢ်ကီးဘၣ်. နီၤ, တူၢ်လိာ်ဝဲဒၣ်တန့ၢ်ဘၣ်. ဘၣ်မတၤဒ်လဲၣ်န့ၣ် တဲဝဲဒၣ်တၢ်ဝဲန့ၣ်ဒုး တမ့ၢ်တၢ်လၢအကြၢးအဘၣ်ဘၣ်, နီၤ, တမ့ၢ်တၢ်လၢအကြၢးအဘၣ်ဘၣ်, ဒီးတၢ်လၢအလီၤဆီတခါန့ၣ် တဲဝဲဒၣ် ပှၤခံဂၤအိၣ်ဃုာ်လိာ်သးန့ၣ် တအ့ၣ်လိာ်ဆိးက့လိာ်သးဘၣ်, နီၤ, မၤသးဒ်သိးဒီးပှၤကညီလၢတၢ်ကိၢ်တၢ်ဂီၤတဘၣ်အီၤနီတမံၤဘၣ်, နီၤ, တဘၣ်အီၤနီတမံၤဘၣ်. ဒီးဖဲတချုးတၢ်ဂ့ၢ်တၢ်ကျိၤကဲထီၣ်ဘၣ်န့ၣ်ဒီး တဲဝဲဒၣ် ထံၣ်ဝဲဒၣ်လၢပၢ်တဂၤန့ၣ် ပိာ်ခွါတဂၤန့ၣ်သုန့ၣ် နီၤ, ဟဲက့ၤလၢဒၢး နီၤ, ပျၢ်တၢ်မၤချ့ဆိတစဲးဖိ, နီၤ, ဘၣ်ဆၣ်သနာ်က့ဒီး တထံၣ်ဝဲဒၣ်တၢ်ဖိသၣ်မုၣ်တဂၤန့ၣ်လၢၤဘၣ်, နီၤ, ဒီးသ့ၣ်ညါက့ၤလၢခံ အဝဲဒၣ်ပၢၤကီၢ်ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲဟံးန့ၢ်က့ၤဝဲဒၣ်တၢ်ဖိသၣ်မုၣ်တဂၤလံန့ၣ်လီၤ. အဃိသတးဒီးအဝဲအံၤန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်, နီၤ, အဃိသတးပမ့ၢ်ဘၣ်တဲကဒီးန့ၣ် ကမၣ်ဒုးကမၣ်လၢအဖိတစဲးဖိက့ၤ, နီၤ, ယဆိကမိၣ်သးခီဖျိလၢအဖိန့ၣ် တအိၣ်ဘၣ်ဒီးအပၢ် နီၤ, လၢနီၢ်ဒိၣ်ထီၣ်အဆၢကတီၢ်ခါဘၣ်အဃိသတးဒီး နီၤ, ဒ်မ့ၢ်ဝဲဒၣ်ပှၤဝဲလူၣ် နီၤ, ပှၤသးစၢ်တဂၤအသိးန့ၣ် ကအိၣ်ဒီးတၢ်သးကလုာ်သးကလိၤ, နီၤ, အပၢ်တဂၤန့ၣ်ဒီး ယဆိကမိၣ်သးကဆီၣ်ဝ့ဆီၣ်ဝီၤဒီး အဝဲဒၣ်သးကပာ်ဃုာ်ဝဲဒၣ်စ့ၢ်ကီး နီၤ, ဖျါလၢအဲၣ်လိာ်သး နီၤ, ဒ်နီၢ်ဒီမါဝၤအတၢ်အဲၣ်အသိးလီၤ တဲဝဲဒၣ်. အဝဲန့ၣ်ဟီၣ်ခိၣ်တၢ်မၤသးနီၤ ပအိၣ်မူယံာ် ပထံၣ်ဘၣ်တၢ်အါ အဝဲအံၤန့ၣ် မ့ၢ်တၢ်မ့ၢ်တၢ်တီလၢပသမၢတသ့ဘၣ်နီၤ. ယဆိကမိၣ်သးတၢ်ဂ့ၢ်လၢအကဲထီၣ်သးဒ်အံၤန့ၣ် လၢယိၤကီၢ်န့ၣ် တမ့ၢ်ထဲတဘျီဘၣ်, ကဲထီၣ်တ့ၢ်လံသးအါဘျီနီၤ. အဃိသတးဒီးအဝဲန့ၣ် မ့ၢ်တၢ်လၢလီၤဘၣ်ယိၣ်သးအုးဖးဒိၣ်တခါနီၤ. ဒီးယဆိကမိၣ်စ့ၢ်ကီးလၢပှၤကူပှၤကညီကျါဒၣ်လဲာ် တၢ်ဒ်အံၤမၤသးကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးအဝဲန့ၣ် မ့ၢ်တၢ်ကစီၣ်တခါနီၤ လၢအဲၣ်ဒိးဟဲဒုးသ့ၣ်ညါတမူသကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. ကတိၤပာ်စၢၤထဲအံၤလီၤ. တၢ်ဘျုးလီၤ.